ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနံၤညါအံၤလၢယိၤကီၢ်န့ၣ်ဒီး လါထီၣ် 7 သီ 2024, ကဲဝဲဒၣ် အံၣ်စရ့လးဒီး Hamas အတၢ်ဒုးန့ၣ် ထီၣ်ဘးဝဲဒၣ်တနံၣ်ဖဲတၢ်တနံၤညါအံၤန့ၣ်လီၤ. အဃိသတးဒီးန့ၣ်ဒီး ဖဲမဟါတနံၤ လၢဟီၣ်ခိၣ်ဒီတဖျၢၣ်န့ၣ်ဒီး ပှၤလၢအအဲၣ်ဘၣ်ဝဲဒၣ် Palestine ဒီးအဆီၣ်ထွဲ Hamas သ့ၣ်တဖၣ်န့ၣ် အသုဝဲပာ်ဖှိၣ်ထီၣ်လိာ်အသးလၢတၢ်လီၢ်တဘျုးတီၤညါလၢဟီၣ်ခိၣ်ဒီတဖျၢၣ်အံၤအဖီခိၣ်န့ၣ် အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ Thairath Online လၢတၢ်တဂီၤညါအံၤ, အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီလၢယိၤကျိာ် တဲဝဲ ฝ่ายหนุนปาเลสไตน์ เดินขบวนทั่วโลก ก่อนครบ 1 ปี สงครามอิสราเอล ฮามาส တဲဝဲဒၣ်လၢပှၤလၢအဆီၣ်ထွဲဝဲ Palestine သ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်အသးလၢဟီၣ်ခိၣ်ဒီတဖျၢၣ်ညါ ဖဲတချုးတုၤတနံၣ်ဒံးဘၣ်တသီန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် Hamas ဒီးအံၣ်စရ့လးအတၢ်ဒုးန့ၣ်လီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲ 7 10 2024 ဖဲမုၢ်ဂီၤ ဂီၤခီ 2 နၣ်ရံၣ် 25 ပနံးန့ၣ်လီၤ. တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်လၢပှၤလၢအဆီၣ်ထွဲဝဲဒၣ် Palestine ဖိသ့ၣ်တဖၣ် ပာ်ဖျါထီၣ်အသးလၢဝ့ၢ်ခိၣ် လၢတၢ်လီၢ်တဘျုးတီၤ လၢကထီၣ်ဘးဝဲဒၣ်တနံၣ် ဖဲမဟါတနံၤ တဲဝဲဒၣ်ကကန့ၣ် လၢအဝဲတၢ်ကဲထီၣ်ဝဲဒၣ်အသးလၢ အံၣ်စရ့လးဒီး Hamas ခးလီၤဝဲဒၣ်အသးအဃိသတးဒီး ခီဖျိလၢ တၢ်ဒုးအဘျီဝဲအံၤန့ၣ်ဒီး လၢပှၤ Palestine တကပၤ သံဝဲဒၣ် အဂၤ 42000 ဂၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢထံဂုၤကီၢ်ဂၤ အတၢ်ကစီၣ်ပာ်ဖျါထီၣ်ဝဲဒၣ်လၢပှၤလၢအဆီၣ်ထွဲဝဲဒၣ် Palestine သ့ၣ်တဖၣ်န့ၣ် အသုဝဲပာ်ဖှိၣ်ထီၣ်ဝဲဒၣ်အသးဖဲမဟါတနံၤ ဖဲလါထီၣ် 6 သီ 10 2024 အခီပညီတချုးတုၤတသီဒံးဘၣ် လၢတၢ်ဒုးကဲထီၣ်ဝဲဒၣ်လၢ Hamas ဒီးအံၣ်စရ့လးအဘၢၣ်စၢၤန့ၣ် ဒ်သိးဒီးပသ့ၣ်ညါအသိးလီၤ. တဲဝဲဒၣ်တၢ်တဝီန့ၣ်ဒီး Hamas နုာ်လီၤ ခးတပျုာ်ခးတပျီၤဝဲဒၣ် အံၣ်စရ့လးအကီၢ်န့ၣ် ပှၤသံဝဲဒၣ် 1200 ဂၤညါ ဒီးစးထီၣ်ဖဲန့ၣ်ဝံၤအလီၢ်ခံန့ၣ် လၢအံၣ်စရ့လးဒီး Hamas အဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ်စးထီၣ်လၢဖဲန့ၣ်တုၤဝဲဒၣ်လၢ မုၢ်မဆါတနံၤညါအံၤန့ၣ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကအံၤ တဲဝဲဒၣ်ပှၤလၢအအဲၣ်ဘၣ်ဝဲဒၣ် Palestine လၢအဆီၣ်ထွဲဝဲဒၣ် Hamas သ့ၣ်တဖၣ်န့ၣ် လၢဝ့ၢ် Jakarta လၢ Indonesia အဝ့ၢ်ခိၣ် ဝံၤဘျီန့ၣ်ဒီးလၢ Istanbul လၢ တူရကီ အကီၢ် ဝံၤဘျီန့ၣ်ဒီး Rabat လၢ Morocco အကီၢ် အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်အသးတကးဒံးဘၣ် တဲဝဲဒၣ်လၢဝ့ၢ်ဖးဒိၣ်တဘျုးဝ့ၢ်ညါလၢ European တကပၤန့ၣ် ပၣ်ဃုာ်စ့ၢ်ကီးဒီး Washington DC လၢကီၢ်အမဲရကၤ New York သနာ်က့ပၣ်ဃုာ်စ့ၢ်ကီး အဝဲန့ၣ် အသုဝဲပာ်ဖျါထီၣ်ဝဲဒၣ်အသးဖဲ မဟါတနံၤ လါထီၣ် 6 သီန့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ကကအံၤ Jakarta ဒ်အမ့ၢ်ဝဲ Indonesia အဝ့ၢ်ခိၣ်န့ၣ် တဲဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်ဒီး မ့ၢ်ဒၣ်ပှၤ Muslim ဖိလီၤ. အဃိသတးဒီးန့ၣ်ဒီး တဲဝဲဒၣ်ပှၤလၢအဟဲပာ်ဖျါထီၣ်သးန့ၣ် ကအိၣ်ဝဲဒၣ်အဂၤ 1000 ဃၣ်ဃၣ်တဲဝဲ လၢအသုဝဲသ့ၣ်တဖၣ်န့ၣ် ဆီၣ်ထွဲဝဲဒၣ် Palestine ပာ်ဖှိၣ်ထီၣ်ဝဲဒၣ်အသးဖဲမဟါတနံၤ Sunday ဘူးလီၤဝဲဒၣ်အသးဒီး အမဲရကၤအမီၤသီလၢ Jakarta အဝ့ၢ်ပူၤ ဒီးဃ့ထီၣ်ဝဲဒၣ်လၢအပဒိၣ် အခီပညီပှၤ Indonesia သ့ၣ်တဖၣ်န့ၣ် ဃ့ထီၣ်ဝဲဒၣ်လၢ Indonesia ပဒိၣ်န့ၣ် မ်ကဆီၣ်သနံးအမဲရကၤ ဒ်သိးဒီးအမဲရကၤန့ၣ် ကပတုာ်ကွံာ်တၢ်ဆီၣ်ထွဲအံၣ်စရ့လးလၢတၢ်စုကဝဲၤအကလုာ်ကလုာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤ Indonesia သ့ၣ်တဖၣ် အတၢ်ဃ့ထီၣ်ဝဲဒၣ်အပဒိၣ် မၢအပဒိၣ်န့ၣ် ဆီၣ်သနံးကဒီးအမဲရကၤတဘျီကဒီး မ့မ့ၢ်လၢ Jakarta အပဒိၣ်န့ၣ် ဒုးလီၤတံၢ်လီၤ တဆီၣ်ထွဲအဝဲအံၣ်စရ့လးလၢတၢ်စုကဝဲၤဘၣ်. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်မ့ၢ်ဝဲဒၣ် Muslim အထံအကီၢ် အဃိသတးဒီးန့ၣ်ဒုးလီၤတံၢ်လီၤ. ယဆိကမိၣ်သးလၢ အသုဝဲသ့ၣ်တဖၣ်ဒုး မ့မ့ၢ်လၢဆီၣ်ထွဲလၢ Palestine ဒုးဘၣ်ဒီးအဝၤတနၢ်ကအိၣ်ဒံး မ့မ့ၢ်လၢကဆီၣ်ထွဲအံၣ်စရ့လးအဂီၢ်ဒုးတညီဘၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်လၢ Sydney လၢ Australia သနာ်က့ တဲဝဲဒၣ်ပှၤလၢအဆီၣ်ထွဲစ့ၢ်ကီးဝဲဒၣ် Palestine န့ၣ် ကအိၣ်အဂၤ တဘျုးကထိညါ အသုဝဲသ့ၣ်တဖၣ်န့ၣ်ဒီး ပာ်ဖှိၣ်ထီၣ်လိာ်ဝဲဒၣ်အသး ဝံၤဘျီန့ၣ်ဒီး ကိးပသူထီၣ်ဝဲ လၢကျဲမုၢ်ခိၣ်လၢဆီၣ်ထွဲဝဲဒၣ် Palestine ဝံၤဘျီန့ၣ်ဒီး အသုဝဲသ့ၣ်တဖၣ်န့ၣ် ဝံဝါဝဲဒၣ် Lebanon အထံကီၢ်နီၣ်တယၢ် ဝံဝါစ့ၢ်ကီးဝဲဒၣ် Palestine အနီၣ်တယၢ်န့ၣ်လီၤ. မ့မ့ၢ်လၢပှၤဘၣ်မူဘၣ်ဒါ ပၢၤကီၢ်မ့ၢ်ဂ့ၤ ဘံၣ်ဘၢမ့ၢ်ဂ့ၤသ့ၣ်တဖၣ်န့ၣ်ဒုး အသုဝဲသ့ၣ်တဖၣ်န့ၣ် ဘၣ်ဟံးဝဲဒၣ်တၢ်ဘံၣ်တၢ်ဘၢ ဒ်သိးဒီး မ်အသုတတလၢဘျါဘၢ တဂ့ၤအဂီၢ်န့ၣ်လီၤ. ဒီးဖဲတၢ်အိၣ်ဖှိၣ်အဘျီဝဲအံၤန့ၣ် တၢ်ကစီၣ်တဲဝဲဒၣ်လၢ အဝဲဒၣ် Sydney လၢ Australia အပူၤန့ၣ် ဘၣ်တၢ်ဖီၣ်ဝဲဒၣ် ပှၤလၢအပာ်ဖျါထီၣ်အသးအကျါတဂၤ, တၢ်တဂၤန့ၣ် အဝဲဒၣ်ဝံဝါဝဲဒၣ်အံၣ်စရ့လးအနီတယၢ်တဘ့ၣ်, ဘၣ်ဆၣ်နာ်က့ဒီးအလွဲန့ၣ်ဒုးမ့ၢ်ဝဲဒၣ် အံၣ်စရ့လးအနီတယၢ်အလွဲမး, လၢအခၢၣ်သးန့ၣ် တမ့ၢ်ဆၣ်အဂီၢ်ဘၣ်. အဝဲမၤဝဲဒၣ်အခၢၣ်သးန့ၣ် ဒ်သိးဒီး Nazi အတၢ်ပနီၣ်မး, ကဲဝဲဒၣ် တၢ်ပနီၣ်တခါလၢဘၣ်တၢ်တြီဝဲဒၣ် လၢဟီၣ်ခိၣ်ဒီတဖျၢၣ်လီၤ. တအဲၣ်သူဘၣ်. အဃိသတးဒီးန့ၣ် အဝဲဒၣ် လၢဆၣ်အလီၢ်န့ၣ် အဝဲလဲၤကွဲးဖၢနုာ်က့ၤဝဲဒၣ် လၢ Nazi Germany အတၢ်ပနီၣ်လၢ Hitler အစိၤန့ၣ်လီၤ. အဃိသတးဒီးန့ၣ်ဒီး ဘၣ်တၢ်ဖီၣ်ကွံာ်ဝဲဒၣ်ပှၤတဂၤန့ၣ်န့ၣ်လီၤ. အဃိသတးန့ၣ်ဒီး မၤတဘၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်လၢ အကမၣ်ဝဲဒၣ်တၢ်သိၣ်တၢ်သီ. ဝံၤဘျီန့ၣ် တဲဝဲဒၣ်လၢ Rabat လၢ Morocco အကီၢ်သနာ်က့ ပှၤလၢအပာ်ဖျါထီၣ်သးန့ၣ် အိၣ်အဂၤတဘျုးကထိညါက့ၤ တၢ်ကစီၣ်တဲဝဲဒၣ်ကန့ၣ်န့ၣ် အသုဝဲသ့ၣ်တဖၣ်န့ၣ်ဒီး ဃ့ထီၣ်ဝဲဒၣ် လၢကပတုာ်ကွံာ်တၢ်ဆူၣ်မဲာ်ကဲၤမဲာ်လၢ Gaza, တၢ်ဆူၣ်မဲာ်ကဲၤမဲာ်လၢ Lebanon အကီၢ်တဲဝဲဒၣ်. ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ် ဆီၣ်သနံးဝဲဒၣ် Morocco အပဒိၣ်န့ၣ် မ်အသုဝဲပဒိၣ်န့ၣ် ကဒီၣ်တဲာ်ကွံာ် ဖၠးတဲာ်ကွံာ်တၢ်ရ့လိာ် လၢမီၤသီတကပၤဒီးအံၣ်စရ့လးခဲလၢာ်န့ၣ်တက့ၢ်. အခီပညီန့ၣ် ပှၤ Rabat အဝ့ၢ်ဖိ ပှၤ Morocco သ့ၣ်တဖၣ်န့ၣ် တအဲၣ်ဒိးဝဲဒၣ်လၢ အပဒိၣ်န့ၣ် ကမၤတၢ်ရ့လိာ်မုာ်လိာ်ဒီးအံၣ်စရ့လးနီတပူၤနီတကျးနီတပၤလၢၤဘၣ်. အခီပညီန့ၣ် မီၤသီလၢအိၣ်သူၣ်လီၤအသးန့ၣ် မၢထုးကွံာ် မၤဘူးမၤတံၢ်လၢၤတဂ့ၤ, ရ့လိာ်သးဒီးအံၣ်စရ့လးလၢၤတဂ့ၤ. အဝဲန့ၣ်ဒီးအသုဝဲသ့ၣ်တဖၣ်န့ၣ် ဃ့ထီၣ်ဝဲဒၣ်တၢ်မုာ်တၢ်ခုၣ် ပတုာ်ကွံာ်တၢ်ဒုးတၢ်ယၤလၢ Gaza ဒီးလၢ Lebanon တဲဝဲဒၣ်. အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ လၢညါယတဲတ့ၢ်လံတဘျီခံဘျီလံ, ပှၤလၢဘၣ်တၢ်နုာ်လီၤမၤအၢမၤသီဆိအီၤန့ၣ် မ့ၢ်ဒၣ်အံၣ်စရ့လးလီၤ. အိၣ်အိၣ်အံၣ်စရ့လးကလဲၤမၤသုဝဲန့ၣ် တမ့ၢ်ဘၣ်. နလဲၤမၤဆိပှၤဂၤ အဃိသတးဒီးန့ၣ် ပှၤမၤကဒါက့ၤနၤဘျီ နကိးပသူကိးပတီၤ နဃ့ထီၣ်တၢ်မုာ်တၢ်ခုၣ်, နမ့ၢ်အိၣ်လၢတၢ်မုာ်တၢ်ခုၣ်လၢအတိခိၣ်န့ၣ် နမ့ၢ်တလဲၤမၤပှၤယူဒၤဖိ ပှၤအံၣ်စရ့လးဖိနီတမံၤဘၣ်န့ၣ် တမ့ၢ်လၢပှၤ Palestine သ့ၣ်တဖၣ်န့ၣ် ကဘၣ်သံဂီၢ်မုၢ်ဂီၢ်ပၤ, ပှၤ Lebanon သ့ၣ်တဖၣ်ကဘၣ်ပာ်တ့ၢ်ကွံာ်ဒီးလီၢ်လၢအကကွဲၢ်ဒ်အံၤဘၣ်. နမ့ၢ်တစးထီၣ်ဆိတၢ်ဘၣ်န့ၣ် ပှၤတမၤနၤတၢ်နီတမံၤဘၣ်. အဃိသတးဒီးန့ၣ် ဒ်သိးဒီးပှၤအါဒံအါဂၤတဲဝဲဒၣ်လီၤ ဖဲပှၤမၤဒၢၣ်အံၣ်စရ့လးခါန့ၣ် ပှၤတဂၤမးတဂဲၤဆၢထၢၣ်ဟူးထီၣ်ဂဲၤထီၣ် ကိးပသူကိးပတီၤ ပတုာ်ကွံာ်တၢ်မၤဒၢၣ်အံၣ်စရ့လးတက့ၢ်. ပှၤတဂၤမးတဟူးထီၣ်တဲတၢ်ကယၤန့ၣ်ဘၣ်. ဘၣ်ဆၣ်ဒီးတုၤမ့ၢ်လၢအံၣ်စရ့လးမၤကၣ်ကဒါက့ၤဘျီန့ၣ် အပှၤဂဲၤဆၢထၢၣ်တဲထံၣ်န့ၣ် လဲၤလူၤပံ ဆိၣ်အၢဆိၣ်သီဆီၣ်သနံးအံၣ်စရ့လးလၢကျဲဘိဘိ ပၢၤအၢပၢၤသီဝဲဒၣ် အဂ့ၢ်အဝါတကဲမးတအိၣ်ဘၣ်. တၢ်ပှၤမၤဆိနၤဝံၤမးန့ၣ်ဒီး နမၤကဒါက့ၤပှၤကညီဒီး နကဲထီၣ်ကဒါက့ၤပှၤအၢတၢ်ကါအံၤသ့ၣ်အိၣ်က့ၤနၤ. အဃိသတးဒီးအဝဲန့ၣ်မ့ၢ်ဝဲဒၣ်ပှၤလၢ Morocco လၢ Rabat အဝ့ၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ်ကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် မ့မ့ၢ်ပှၤလၢအဆီၣ်ထွဲအံၣ်စရ့လးသနာ်က့အိၣ်စ့ၢ်ကီး လၢယူရိးတကပၤန့ၣ် ဒီးအမဲရကၤ အသုဝဲသ့ၣ်တဖၣ် ပာ်ဖျါထီၣ်အသးအိၣ်စ့ၢ်ကီးဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါလၢ Paris လၢအဝဲဒၣ် France အကီၢ်န့ၣ် ပှၤယူဒၤဖိ ပှၤအံၣ်စရ့လးဖိ ပကတဲဒ်လဲၣ် ဒ်သိးဒီး Chinatown အတၢ်တခါန့ၣ် ကဲဝဲဒၣ် Israel Town ကန့ၣ်ဧါ, အလီၢ်အကျဲန့ၣ်ဒီး အသုဝဲသ့ၣ်တဖၣ်ပာ်ဖှိၣ်ထီၣ်အသး မၤစ့ၢ်ကီးဝဲဒၣ် တနံၣ်အတၢ်သ့ၣ်နီၣ်ထီၣ်က့ၤ ဝံၤဘျီန့ၣ် တဲဝဲဒၣ်လၢ မၤဝဲဒၣ်တၢ်သ့ၣ်နီၣ်ထီၣ်က့ၤဖဲလၢ Hamas နုာ်လီၤခးဝဲဒၣ်အံၣ်စရ့လး ခီဃီၤဝဲဒၣ်လၢအံၣ်စရ့လးကီၢ်န့ၣ်ဒီး မၤထူၣ်ဖျိဝဲဒၣ် ကျဲဒ်သိးဒီးကဝၢ်နုာ်ဝဲဒၣ်ဝံၤဘျီန့ၣ် စးထီၣ်ဖဲန့ၣ်ဝံၤအလီၢ်ခံန့ၣ်ဒီး တဲဝဲဒၣ်လၢအံၣ်စရ့လးအကီၢ်ပူၤန့ၣ် ပှၤတနီၤနီၤန့ၣ်ဒီး တပာ်သူၣ်ပာ်သးဘၣ် တနီၤနီၤဘၣ်လၢအိၣ်ဒီးဖိအိၣ်ဒီးလံၤ နုာ်လီၤမၤသံဝဲဒၣ်အဂၤ 1200 အဃိသတးဒီးန့ၣ်ဒီး တဲဝဲဒၣ်ဒီးပှၤလၢအဂုၤအဂၤသ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်တနီၤကဲပှၤထံဂုၤကီၢ်ဂၤန့ၣ် တစှၤန့ၢ်ဒံးအဂၤ 250 ဘၣ် လၢဘၣ်တၢ်ဖီၣ်က့ၤကိးန့ၢ်ဆူၣ်အီၤ တုၤလၢခါအံၤမးန့ၣ် ပှၤပျၢ်ကွံာ်တလၢာ်ဒံးဘၣ် အိၣ်ဒံးဒီဒူၣ်န့ၣ်လီၤ. အဃိသတးဒီးပှၤ အံၣ်စရ့လးဖိလၢအိၣ်လၢ Paris သ့ၣ်တဖၣ်န့ၣ်ဒီး အသုဝဲမၤဝဲဒၣ်တၢ်သ့ၣ်နီၣ်ထီၣ်က့ၤတနံၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ခီဖျိလၢ Hamas နုာ်လီၤမၤအၢမၤသီတၢ်လၢအံၣ်စရ့လးကီၢ်ပူၤဝံၤဘျီန့ၣ် အံၣ်စရ့လး ပကတဲဒ်လဲၣ် ယိၤတဲဝဲဒၣ် ประกาศสงคราม အံၣ်စရ့လး ဆၢတဲာ်လီၤသးလၢ ကသူဝဲဒၣ်တၢ်ဒုး ကခးဝဲဒၣ် Hamas စးထီၣ်လၢတၢ်တနံၤန့ၣ် တထံၣ်ဃီလီၤ. အဃိသတးဒီးန့ၣ်ဒီး စးထီၣ်ဖဲန့ၣ်ဝံၤအလီၢ်ခံန့ၣ် တဲဝဲဒၣ် အံၣ်စရ့လးအသုးန့ၣ် မ့ၢ်လၢထံကျါ မ့ၢ်လၢခိသူခိၣ်သ့ၣ်ညါဘၣ် နုာ်လီၤပုၢ်ဆံးဝဲဒၣ်လၢ Gaza အဝ့ၢ်ပူၤန့ၣ် တုၤလၢဆၢကတီၢ်နၣ်ရံၣ်ခါအံၤန့ၣ် ပှၤ Palestine ဖိ မ့ၢ်ပှၤ Hamas အသုးသ့ၣ်တဖၣ်န့ၣ် သံတစှၤန့ၢ်ဒံးအဂၤ 42,000 ဘၣ်. ဒီးပှၤနီၣ်ဂံၢ်နီၣ်ဒွးလၢဘၣ်စံၣ်မှံဟးဖျိးန့ၣ် တစှၤန့ၢ်ဒံးတကကွဲၢ်ဂၤစ့ၢ်ကီးဘၣ်. ပှၤသ့ၣ်တဖၣ်န့ၣ် အဒၢးအလီၢ်တအိၣ်ဘၣ် ဟးဂူာ်ဟးဂီၤကွံာ်ဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးဖဲမဟါတနံၣ် ဒီးတနံၣ်ညါအံၤ တနံၤညါအံၤ ထီၣ်ဘးဝဲဒၣ်တနံၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢအကတၢၢ်တၢ်ကစီၣ်ကွဲးက့ၤဝဲဒၣ် ကကါအံၤ ခါခါအံၤန့ၣ်ဒုး အံၣ်စရ့လးန့ၣ် အခိၣ်လဲၤလိာ်ကဒီးဝဲဒၣ်လၢ Hezbollah လၢ Lebanon တကပၤ အဃိသတးန့ၣ် တဲဝဲဒၣ် မ့မ့ၢ်လၢ Gaza တကပၤသနာ်က့ တပတုာ်ကွံာ်တၢ်ဒုးဒံးဘၣ်အီၤ မဟါတနံၤမးန့ၣ် လဲၤကဝီၤတံၢ်ဃာ်ဝဲဒၣ်တၢ်လီၢ်တတီၤ ပုၢ်ဆံးဝဲဒၣ်ပှၤတဝဲဒီးတဘျုးဂၤ အဃိသတးဒီးအဝဲန့ၣ် တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. တနံၤညါအံၤဆိကမိၣ်သးလၢ ကဘၣ်လၢဟါခီလီၤတကပၤလီၤ. ဘၣ်မနုၤအဃိသတးလဲၣ် လၢအံၣ်စရ့လးအကီၢ် ဒီးလၢယိၤကီၢ်န့ၣ် တၢ်ဆၢကတီၢ်ကွၢ်လီၤသးတစဲးဖိ အဃိန့ၣ် ယဆိကမိၣ်သးကဘၣ်လၢမုၢ်ဃ့ၢ်လီၤ လၢမုၢ်ဟါလီၤတကပၤ တၢ်ဟူးတၢ်ဂဲၤမ့ၢ်အိၣ်ထီၣ်တမံၤမံၤ ယဆိကမိၣ်သးလၢအံၣ်စရ့လးပဒိၣ်ဒုးကဘၣ် ပာ်ဖျါထီၣ်တၢ်ပာ်သးတမံၤမံၤဒၣ်ဃီ ဘၣ်ဃးဒီးတၢ်ထီၣ်ဘးတနံၣ် တၢ်နုာ်လီၤခးအသုးဝဲသ့ၣ်တဖၣ်တဘျီညါအံၤ အဝဲန့ၣ်ဒီးမ့ၢ်ဝဲဒၣ်တၢ်လီၢ်အပူၤအတီၢ်ပာ်ဖျါထီၣ်အသး လၢဆီၣ်ထွဲဝဲဒၣ် Palestine အတၢ်ကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.